ထံၣ်လိာ်သးဒီးကၠီဃုၣ်တဟါညါအံၤ ဒီပုၢ်ဝဲၢ်သ့ၣ်ဧၢ, ယဲဒၣ်ယလဲၤအီၣ်ပှၤမူး, ကိးမးလၢပှၤမူးနၤ, အီၣ်မူးအီၣ်ပှဲၤနီၤ ကၠီဃုၣ်နီၤ, အီၣ်မူးအီၣ်ပှဲၤဒီးပှၤကိးဝဲဒၣ်တ ဖးလၢကၠီဃုၣ်အိၣ်, သိၣ်သးဟဲအူလိာ်ကွဲဂၤကလံၤစဲးဖိ, ဒီး လဲၤထီၣ်လဲၤလီၤ သရၣ်ဆၣ်ကပျုၢ်ထူဝဲ, ဖျီဖိတၢ်ကဲထီၣ်ဖိသရၣ်, မူခိၣ်ပာ်ကၠီဝဲထံၣ်န့ၣ် ကၠီဃုၣ်ကဘုးကဘၢတဲနၤ, မၤသ့မၤဘၣ်လၢၤဘၣ်, ဒီးတၢ်ဖျီလီၤနကစၢ်သးကိၢ်ထံၣ်န့ၣ် ဒီးတၢ်ကဲသရၣ် ဘါထုကဖၣ်တၢ်ထးခိၣ်ဟူးကဲထီၣ်ခံသူဒီး, ဝဲမူခိၣ်ကစူၤနၤ မူကဲထီၣ်အံၤ, ပလဲၤတုၤတဟါန့ၣ် မူခိၣ်လါမ့ၢ်လါ, အလါမ့ၢ်လါဖီတၢ်အူကဲထီၣ်မူမး, တကဲထီၣ်ထီၣ်ဧါ, ကဲဝဲမူခိၣ်ပှၤမူခိၣ်မၤဂ့ၢ်, ပှၤယဒီး ရၣ်ပၢၢ်ဧၢ, နကဲသရၣ်ယဲန့ၣ် နသရၣ်မုၣ်ဘါထုကဖၣ်ဆူၣ်ဆူၣ် ဘၣ်ဒီးကမၤဝဲလၢအကျီကျါန့ၣ် ဝံၤဘျီဒီး ယဆိနၤ ကဘၣ်ဝဲ မ့ၢ်ဝဲသ့ဧါ, အဝဲမၢမါ သရၣ်မုၣ်လ့ထူကျၢၤမိၢ်လဲၤ ဘိၣ်သ့ၣ်ခိၣ်ဆၢခိၣ်, ဒီးတၢ်ပာ်မံၤပှၤပှၢ်တဲဝဲလၢညါဒီး ဘိၣ်သ့ၣ်ခိၣ်ဆၢခိၣ်မူခိၣ်ယီၤမး, အကစၢ်ဒီးက့ၤတဝံန့ၢ်ဝဲနီၣ်ဝီၤပိၢ်တကဲဒီး ပဒီၣ်တဲာ်ဝဲဒၣ် ဒီၣ်တဲာ်ကွံာ်အလၣ်ခဲခဲ ပဆှီလီၤခိၣ်ခံဝဲလၢဟီၣ်ခိၣ်ဒဲးလၢကပ့ၤကျါန့ၣ်, ယတဲနမၤယလီၤ, သုမ့ၢ်နဘါထုကဖၣ်တၢ်ဝံၤလံ, တဲဝဲဒၣ် တၢ်လၢတၢ်နာ်ဘၣ်အိၣ်ဒီးတၢ်မၤလံ, တဲဝဲဒၣ် ခါသ့ၣ်ပၣ်ဧၢ ကိးယၤခါသ့ၣ်ပၣ်, သရၣ်ခါသ့ၣ်ပၣ် တၢ်နာ်ဘၣ်အိၣ်ဒီးတၢ်မၤ ပဃ့လၢယွၤ တခီခီ မိၢ်ပၢ်ဖံဖုတဲဝဲယဲလၢပမၤဖီၣ်ဂၤစုထံၣ်တဲဝဲ တၢ်ဒၣ်သ့တၢ်ဘၣ်ကျဲမုၢ်ဂီၤခီန့ၣ်, မုၢ်ဂီၤခီန့ၣ် ပှၤယီၤထီၣ်ဝဲ တၢ်ပကိးလီၤဝဲဒၣ်လံတဲာ်ကံန့ၣ် ဟီၣ်ခိၣ်ဃ့ထီထီၣ်ဝဲလဲၤကၠီၣ်လၢတရီမဲာ်ညါတၢ်ဖျီလီၤန့ၣ်, ပအီၣ်မ့ၤအီထံအ့စ့ ဒီးမုၢ်ဂီၤတၢ်ကိးဒီး ကိးဖးယံာ်ညါန့ၣ် အဝဲဒၣ်န့ၣ် ယဲဒၣ်ဃီဒုးတၢ် ယလဲၤဖီၣ်စၢၤဝဲဒၣ် အဝဲဒၣ်ပုၢ်ဒ့လၢမဲၢ်တဝီဂၤကသူ, ပဝဲထိးညၣ်ရိးမုၢ်န့ၣ်, ပှၤယဂဲၤဒီးတုၤဝဲဖးဖီမုၢ်န့ၣ်ဒီး, တၢ်န့ၣ် ယကွၢ်လိန့ၢ်ယမး ယမၤတဘၣ်ယဘၣ်, အဝဲဒၣ်ခွံခွးတန့ၢ်ဘၣ်, အီၤဒီးဘၣ်ကၠီလီၤဘၣ်ဂ့ၤဂ့ၤ ဂ့ၤဂ့ၤဂ့ၤဆီထီၣ်ကဒီး မၤမ့ၣ်အူကပုာ်လုးဖိကဲဖိလီၤဖဲကလါထီၣ်န့ၣ်, တံၤတၢ် ကစးဝဲနၤလၢ ပှၤကိးလၢတၢ်တ့တၢ်ဖျီ ပကိးမးလၢပှၤထီၣ်ပှၢ်လီၤဖး ဒ်သိးကၠီဃံၣ်န့ၣ်ဒၣ်ဒီး နဟးဘၣ်တၢ်ဆူၣ်ယဲ, အီၣ်ဒီးဘျုးခီခီလိၣ်ဘၣ်နီၤ, ပှၤကိး ပှၤထီၣ်ပှၢ်ဒူၣ်ဒီး ပှၤတ့ဖျိဖျီလံၤ ပှၤကိးလၢတၢ်တ့တၢ်ဖျီန့ၣ်, နသ့ၣ်ညါနၢ်ပၢၢ်ယၤဒီး တဲပျးဘၣ်ပှၤယဲ တဲတဲန့ၣ် တၢ်လၢ ပှၤကိးဝဲဒၣ်တၢ်တ့တၢ်ဖျီနီၤ, တၢ်တ့တၢ်ဖျီန့ၣ် ပှၤတဲဒၣ်ယဲလဲၣ်, တၢ်လၢတၢ်ခဲလၢာ်အကျါန့ၣ် အကအိၣ်ဒီးတၢ်ဘၣ်တ့, မ့ၢ်တၢ်ဘၣ်တ့, မ့ၢ်တၢ်ဘၣ်တ့, ဘၣ်မနုၤဃိဘၣ်တၢ်ဘၣ်တ့လဲၣ် တၢ်န့ၣ် ပှၤဃုန့ၢ်ဝဲဒၣ်အမိၢ်လၢအဖါ, အမိၢ်လၢအဖါန့ၣ် ဝံၤဘျီန့ၣ် အမိၢ်လၢအဖါ ဘၣ်မနုၤဃိ အမိၢ်မ့ၢ်အိၣ်မး အဝဲဒၣ် အဖါကဲထီၣ်ကသ့, အဖါမ့ၢ်အိၣ်မး အမိၢ်ကဲထီၣ်ကသ့, တၢ်ခံမံၤန့ၣ် ပှၤက့ၤပာ်ဖှိၣ်ဒၣ်တၢ်, မုၢ်တနံၤလၢနကအဲၣ်တၢ်ဘျီန့ၣ် ပှၤကိးဒၣ်တၢ်ဖျီ, တၢ်ဖျီ, အဝဲဒၣ်တၢ်တ့တၢ်ဖျီ, အဝဲတုၤလၢနအဲၣ်တၢ်လီၤပူၤလီၤ နကဘၣ်တ့တၢ်လီၤ. မ့ၢ်ဝဲ, အခီပညီန့ၣ်လီၤ, ဘၣ်တ့တၢ်, တၢ်တ့, တုၤလၢတၢ်ဖျီဃီန့ၣ် ဘၣ်မနုၤတၢ်န့ၣ် အိၣ်လၢအစိၤအဒိအတဲာ်အိၣ်ဘၣ်လၢညါန့ၣ်, ကဘုးလုး, တၢ်န့ၣ်တဲတဲန့ၣ် အဝဲဒၣ် ပှၤကိးဝဲဒၣ်လၢအကတၢၢ်န့ၣ်ဧါ, တၢ်တ့တၢ်ဖျီၣ်, ဘၣ်ကိးဝဲဒၣ်, ဖျီၣ်ဃီ, ဖျီၣ်တမ့ၢ် ဖျီၣ်, တၢ်တ့တၢ်ဖျီၣ်, တုၤလၢနမ့ၢ်တ့ဘျီဒီး နကဘၣ်ဖျီၣ်လီၤ, နမ့ၢ်တဖျီၣ်အကကဲထီၣ်ယၤလဲၣ်, တဖျီၣ်ဘၣ် ဂုၤထီၣ်သီထီၣ်သ့ဝဲလဲၣ်, ဒီးနတၢ်တ့ဒုးန့ၣ် အကလဲၤကဲထီၣ်ယၤလဲၣ်, တၢ်နတ့အီၤဒီးမ့ၢ်ဧါ, နတ့ဒုးနကဘၣ်ဖျီၣ်မ့ၢ်ဧါ, တၢ်တ့တၢ်ဖျီၣ်တဲတဲ ပှၤကိးဒၣ်လၢအကတၢၢ်န့ၣ် တမ့ၢ်လၢတၢ်တ့တၢ်ဖျီဘၣ်, ပှၤကိးဝဲဒၣ်န့ၣ် ယသ့ၣ်ညါလၢနနၢ်ပၢၢ်တမံၤအဃိန့ၣ် ယနၢ်ပၢၢ်တခါန့ၣ် ယတတဲညီလၢၤဘၣ်, ဆၢသၢညီလၢနတဲန့ၣ်, အဃိသတးန့ၣ် အဘၣ်လီၤ, ဘၣ်ဝဲဒီး တတဲအနီၢ်ကီၢ်ယဲန့ၣ် ပှၤကိးဒၣ်တၢ်တ့တၢ်ဖျီၣ်, အဝဲဖျီ အဖျီဖျၢၣ်န့ၣ် ပှၤလဲၤဟံးန့ၢ်ဖဲလဲၣ် ကးဝဲနၤဒ်, ဖျီဖျၢၣ်န့ၣ် အခီပညီယၤလဲၣ်, မ့မ့ၢ်ယဲဒၣ်ဒီး ယတယါတဘၣ်ယဘၣ်န့ၣ် တမ့ၢ်ထူဝဲတ့ဃုဖျီဃု ပှၤကညီကိးညီဒၣ်ဒုးခါဃုထံၣ် ဒုးအိၣ်ဃုလိာ်သးထံၣ်, လၢဘၣ်လီၢ်ဘၣ်ကျဲဒ်သိး ပှၤမံၤပှၤပှၢ်ထံၣ်ဒၣ်ဝဲက့ၤန့ၣ်, တဲနၤဘၣ်က့ၤ, တဲတဲန့ၣ် အတဘၣ်ဘၣ်, တၢ်လၢအတ့ခါန့ၣ်အဘၣ်, လၢအဖျီခါန့ၣ်တဘၣ်ဘၣ်, တၢ်လၢအဖျီန့ၣ် နက့ၤကနၣ်မဲာ်ထံ အခီပညီတအိၣ်နီတမံၤဘၣ်, တၢ်တ့တၢ်ဖျီ ဒ်န့ၣ်ကဒီး, တဘၣ်အိၣ်ယၤန့ၣ်, နကနၣ်မဲာ်ထံနီၤ, နကမံနီၤ နကၠုၣ်ဒီးခဲကဲကဲန့ၣ်, အကဘၣ်အိၣ်ဒၣ်တၢ်တ့တၢ်ဖျီလီၤ. တၢ်တ့တၢ်ဖျီန့ၣ် အိၣ်သ့ဘၣ်, ဖျီန့ၣ် အခီပညီ ပကတဲမးယိၤ ความหมายไม่มีอะไรสักอย่าง, အခီပညီတအိၣ်နီတမံၤဘၣ်, ဖျီဖျၢၣ်န့ၣ် ကဲန့ၣ်လဲၤဟံးန့ၢ်ကွၢ်အဝဲဒၣ် အဒိတဲာ်ခါန့ၣ်ကဟဲဖျီသ့ဘၣ်, အကဘၣ်အိၣ်ဖျီလီၤ. အကဘၣ်သးပာ်ဝဲအခီပညီလၢ ဒုးအိၣ်ဃုဆိဃုဂၤလၢတၢ်ပျီဖျၢၣ်န့ၣ်နၤ. နမ့ၢ်က့ၤသံခွါမးလၢနပာ်ဃီဒီး အခီပညီန့ၣ်အသ့ဒီး ဒုးအိၣ်ဃုဆိဃုဒီး ဒုးမံဃုာ်အီၣ်ဃုာ် ပှၤကိး အန့ၣ် တၢ်မ့ၢ်အကိးလၢဖျီဖျၢၣ်န့ၣ် အတၢ်တလီၤတံၢ်ဘၣ်. တၢ်န့ၣ်လၢညါခါန့ၣ် ဘၣ်မနုၤပှၤမ့ၢ်ကိးလၢတၢ်ဖျီန့ၣ်ဒီး မၤသး တၢ်တဲလီၤရၢၢ်ကဲး, တၢ်နတဲလံနဘၣ်ဖျီဂၤဒီး လဲၤလၢဒီးန့ၣ် အလီၤရၢၢ်ကဲး, ဒ်သိးပှၤဖျီမသ့န့ၣ်တနၤ, မ့ၢ် ဒီးမသ့န့ၣ် နလဲၤ ပှၤတဲဒၣ် အဝဲဒၣ်နဖျီထီၣ်ကွၢ်မသ့ဘိအဘၣ်သးဝဲလဲၣ်, နကဘၣ်ဖျီယၤဒီး နနဲၣ်က့နိလီၤပှၤဖျီထီၣ်တရူး လဲၤသးညီ မ့မ့ၢ်ယဲဒၣ်တၢ်ဂ့ၢ်ဘၣ်ဃးလၢ မ့ၢ်ကန့ၣ်ပလဲၤကဒါလၢပသံးနီၤ, တၢ်ပှၤ ကၠီၤမုၢ်အတၢ်ခါန့ၣ် ဖျီတၢ်ခါန့ၣ် အဝဲတ့ၢ်ဃုဝဲဝံၤလီၤ, ပှၤပိာ်မုၣ်ဟ့ၣ်ပိာ်ခွါ ပိာ်ခွါဟ့ၣ်ပိာ်မုၣ်, အဝဲပာ်ဝဲအခီပညီလၢ အဲၣ်လီၤကွံလိာ်သး, တၢ်အဲၣ်မါအဲၣ်ဝၤလံ, မ့ၢ်မ့ၢ်စုလိၤ, အခီပညီကန့ၣ် ဒီးထူခွါဒီးပာ်ဝဲလၢတၢ်လုၢ်ဒိၣ်ပှ့ၤဒိၣ်, နဲဒၣ်ဃီန့ၣ် နၢ်ပၢၢ်ယၤလၢဘၣ်မတၤဒုလၢ ပှၤခရံာ်ဖိ ပှၤတခရံာ်ဖိအခဲလၢာ်ခါအံၤ, အခိၣ်ဒီဘ့ၣ်န့ၣ် ဘၣ်ဃးလၢတၢ်ဟ့ၣ်လီၤလၢဘၣ်ဟ့ၣ်လီၤသးလၢမသံးလဲၣ်န့ၣ် အခီပညီတဲပျးဝဲ, ဘၣ်ဖျီၣ်နၤလၢသးမသံးလၢစုန့ၣ် တၢ်လၢမသံးန့ၣ် အခီပညီန့ၣ် ပကတဲမးအဟံးန့ၢ်ဝဲဒၣ် ဒ်သိးတၢ်ဂၢၢ်တၢ်ကျၢၤတခါ, ထီၣ်ကွၢ်ပူၤဘျီန့ၣ် ကဲဘျီညါဒုး နၤယၤဒုးကဲထီၣ်ဒီမါဝၤလံ, ယကဖျီၣ်နၤလီၤဘျီညါအံၤ, ယကဖျီၣ်နၤလီၤ, ယကဖျီၣ်နၤလီၤ, ယကဖျီၣ်နၤ, ယကဖျီၣ်နၤ, ယကဖျီၣ်နၤန့ၣ်ခီန့ၣ် ပဂီၢ်လီၤနစုနၤ အဝဲဒုးဖျီၣ်ထီၣ်မသ့ယၤ, ကဲ, မ့ၢ်တယဖျီၣ်နၤဘိအံၤ, နဘၣ်ပာ်လၢယဖျီၣ်နၤလံဘျီညါန့ၣ်, ပှၤလၢအဟဲဖျီၣ်န့ၢ်နီတဂၤလၢၤဘၣ်, ယဖျီၣ်နၤလံမး, ယဖျီၣ်နၤလံ, မုၢ်တနံၤလၢတဲဒီးဒိ, ဖျီၣ်ဝံၤလံနီၤ, ဟဲဒၣ်ခံဂၤ, ခံဂၤအကျါန့ၣ်မး, မ့ၢ်တဘၣ်ဂီၢ်ဖီဒ့ဘၣ်, ဝ့, တဘျီညါဒုး နတၢ်ဖျီၣ်ယကထိးကွံာ်နၤလီၤ. နၤဒီးပှၤဒုးတူၢ်သံဝဲလဲၣ်န့ၣ်, လီၤတဲာ်မ့ၢ်သ့ဘိနကဘၣ်ထိးကွံာ်လီၤ, လီၤတဲာ်နမ့ၢ်ပာ်ဖဲန့ၣ် အဝဲသးဖျီၣ်နတၢ်ဒံးဒီး, ကဲဒ်သိးကၠီသ့ၣ်ခံဒီး နဲဒၣ်ဒီးခီဒီး, နီၢ်ကီၢ်န့ၣ် ညါဘီနီၢ်ယၤ, သနာ်က့နဟးထီၣ်ဟးလီၤဒီး နနၢ်ပၢၢ်တၢ်အါ, ဒီးတၢ်ဟ့ၣ်ယူၢ်ဟ့ၣ်သါနတၢ်လၢ်ခါအံၤဒီး, နတၢ်ထံၣ်ကၠိကွၢ်ဖျါဒီး တၢ်ကူၣ်ဘၣ်ကူၣ်သ့ဘၣ်ဃးလၢနတၢ်နၢ်ဟူဘၣ်န့ၣ် အါနီၢ်ယၤ, ဒီးသရၣ်တနံၤညါဒီး အဟ့ၣ်တဟးထီၣ်ပှၤထံန့ၣ် တၢ်ဂ့ၢ်အိၣ်ခံထံၣ်ဧါ တၢ်တထံၣ်န့ၣ်နီၤ တဲဝဲဒၣ်လၢ မ့ၢ်နတၢ်ထံၣ်န့ၢ်အမါလၢအမၤတၢ်သ့တဂၤလဲၣ် တဲဝဲဒၣ်, အတၢ်န့ၣ် အပှ့ၤဒိၣ်န့ၢ်တီမျါ တဲဝဲ တီမျါတက့ၢ်လီၤ. တၢ်တမါဒီးယဆိကမိၣ်ဒီး မၤတၢ်သ့ခါန့ၣ် တၢ်မၤ ပှဲၤမျိုးလဲၣ် ဒီးတၢ်မၤအိၣ်ထူဝဲဘျုးမျိုးဒီး နဲဒၣ်နနၢ်ပၢၢ်ယၤလဲၣ် နစံးပၠးဝဲန့ၣ် နၤသ့ၣ်န့ၣ် ယကတဲဆိတၢတၢနီၤ, တၢ်လၢဖိမါန့ၣ် ပှၤကညီကအိၣ်တဘျုးကလုာ်ညါနီၤ, အကလုာ်လၢအဂၤဒီး ပသ့ၣ်ဖဲဒၣ်ပသ့ၣ်ညါ ပကတဲ ယကတဲပၠးဒီးကွၢ်က့ၤ, တၢ်လၢဖိမါန့ၣ် လၢအမၤတၢ်သ့န့ၣ် အမ့ၢ်, သရၣ်သရၣ်န့ၣ် အဝဲကးတၢ်န့ၣ် ဒ်သိးယထံၣ်တခါဒီးအမ့ၢ်, ဘၣ်န့ၣ် ဖိမါလၢအမၤတၢ်သ့န့ၣ် အဒိန့ၢ်တီမျၢ်ဒံးမ့ၢ်ယၤ, အပှ့ၤဒိန့ၢ်တီမျၢ်ဒံး, လီၤဆီဒၣ်တၢ်ဖဲပကစၢ်မၤပှၤကညီမုၣ်နီၤ တၢ်ခဲလၢာ်ကျါန့ၣ် အဝဲသ့လံ အဝဲမၤပှၤဒ်သိးတီမျၢ်န့ၣ်အိၣ်လံ, တီမျၢ်ဘၣ်မနုၤဃိလဲၣ် တုၤလၢပအဲၣ်ဘျီပူၤနီၤ အဝဲမၤသ့ဝဲ, မုၢ်တနံၤဘျီ အဝဲဒၣ် အဝဲပခံဂၤန့ၣ် ပဂုာ်ကျဲးစၢးတၢ်နီၤ, ပအိၣ်လီၤလၢပဖိန့ၣ်မ့ၢ်ဒၣ် ပှၤဟဲလဲၤဒီးတီမျၢ်န့ၣ် ပတလဲၤ, မ့ၢ်ဝဲ, အဒိန့ၣ်တီမျၢ်န့ၣ် ဘၣ်ဆၣ်သနာ်က့ ဖဲအကျါန့ၣ် အိၣ်လၢအတၢ်လီၤတူာ်လီၤကာ်တစဲးဖိ, မ့ၢ် ပှၤကညီမုၣ်အံၤ အဒ်သိးကလုာ်ဂၤမုၣ်ဘၣ်, ပှၤတဲ ပှၤကညီမုၣ်န့ၣ် ဖဲဒၣ်နကတ့လီၤ တၢ်လၢအဒိၣ်န့ၢ်တီမျၢ်တခါန့ၣ် နကမၢကိးကွၢ်ဒီး ဒ်ကိးတသ့ဒီး အဝဲဒၣ် နကမၢကိးကွၢ်ဒီး ဒ်က့ကိး, ဘၣ်ကိးဒ်သိးဒ့ၣ်က့, ဘၣ်ကိးဒီးဒ်က့ကိးသိး, ကိးဝဲတသ့ဘၣ်, ကိးဝဲတသ့ဘၣ်. ပတဲဒီးမ့မ့ၢ်လၢ ဒ်သိးလၢပ တၢ်နၢ်ပှၤဒ်ဟးထံၣ်ဝဲတၢ်တလံ မး, နအဲၣ်ဒိးတဲနမၤတၢ်သ့ဘၣ်မ့ၢ်ယါ, အဝဲမၤသ့ခဲလၢာ်လံ, ဘၣ်ဆၣ်သနာ်က့ အတၢ်လီၤတူာ်လီၤကာ်န့ၣ် အိၣ်တကဲးဘၣ်နီၤ, ကဘၣ်သ့ဝဲသ့တၢ်, ဖီအီၣ်မ့ၤ, ဖီအီၣ်ထံ ဆှုၣ်တၢ်ကွၢ်န့ၢ်နဖိ, ဖးသ့ၣ်မုၣ်ဃိၣ်ဝၣ်ထူလီၤဒၢးခွဲလီၤဒၢးတၢ်တၢ်မျိုးလၢာ်, အမျိုးလၢာ်လံ, အလိၣ်ဒံးတဲ, အလိၣ်ဒံးတခါဖဲတဲ, အဝဲဒၣ် ဘၣ်ဃးလၢအတၢ်ကူၣ်တၢ် ပဆဲးန့ၣ်မး, နာ်က့ဒီးဘၣ်ကွၢ်ကပာ်လိာ်သးမး, ဘၣ်ကွၢ်ကပာ်လိာ်သး, ဘၣ်ဆၣ်သနာ်က့ အအိၣ်န့ၣ်တစဲးပ့လီၤ မ့ၢ်အဂၤဖးန့ၣ်ဂ့ၤလၢကၠီန့ၣ်, အဂ့ၤလၢကၠီဘျ့စဲ, ဒီးတဲကဒီးဝဲလၢအဝၤန့ၣ် တၢ်သးန့ၣ်တနံၤသးလီၤ ခီပညီအဝၤန့ၣ်သးကွဲအီၤလီၤ, အတၢ်အါထီၣ်တစှၤလီၤဘၣ်ခါန့ၣ်, အမၤသးဒ်လဲၣ်နၤ ခီပညီန့ၣ် ဘၣ်မနုၤဃိလဲၣ်, အဝၤသးဘၣ်ကွဲသ့နၤ ပှၤသးကွဲဝဲသ့မ့ၢ်ဧါ, တၢ်လၢအဒိၣ်န့ၣ်တီမျၢ်တလိၣ်န့ၣ်ပဖိဒီး, ပသးန့ၣ်ကအိၣ်ကဲလၢပမါထီဘိလီၤ, ဘၣ်မနုၤဃိ, နတီမျၢ်အိၣ်နဲဒၢးဖျၢၣ်န့ၣ် ဟဲလဲၤကွၢ်လၢအဝဲဒၣ် ပှၤလဲၤနီတဂၤဘၣ်, ပှၤလဲၤနီတဂၤဘၣ်, တၢ်န့ၣ်အဒိၣ်န့ၣ်တီမျၢ်ဘၣ်ကိးဝဲဒၣ်ဧါ, တၢ်လၢပဖိန့ၣ် မ့ၢ်ဒၣ်ပသွံၣ်ပထံန့ၣ် မ့ၢ်တၢ်လၢအဒိၣ်ကတၢၢ်လၢပကစၢ်ဂီၢ်, ပှၤကလဲၤန့ၣ်တၢ်မမံၤပလဲၤကဲနီတဂၤဘၣ်, အခီပညီန့ၣ်မး ကန့ၣ်န့ၣ် ဒီးသရၣ်ဒိၣ်ဂၤန့ၣ် ယသးပ့ၤနီၣ်က့ၤမံၤန့ၣ် အိၣ်လၢဘဲကျိးန့ၣ်, အဝဲဟ့ၣ်ဂံၢ်ဟ့ၣ်ဘါ, တဆၣ်ထီၣ်တခူထီၣ်ဝဲပှၤခံဂၤခံန့ၣ်, အတဲဝဲဒၣ်လၢယတိၢ်န့ၢ်တဖျၢၣ်န့ၣ် အတဲဝဲဒၣ်တဟီၣ်က့ဘၣ်, တဲဝဲဒၣ်ဖိဒိၣ်မုၣ်, နဝၤမ့ၢ်ကနၤခဲမနၤကီၢ်န့ၣ်, နတၢ်အဲၣ်တီအိၣ်ပှဲၤဂၤလဲၣ် နဒီပှဲၤဂၤလဲၣ် သွၣ်သ့တဘၣ်တဲဘၣ်, အဲၣ်ဒိးနထးခိၣ်တဂ့ၤတဲတဂ့ၤတဝဲ, နဲလၢခီနမါမ့ၢ်ကနၤဖိဒိၣ်ခွါ နပီဒီဘၣ်ပိာ်မုၣ်ပှဲၤဂၤလဲၣ်, မ့ၢ်နနၢမူဘၣ်ဧါ, နဖီအုၣ်ဘၣ်ဧါန့ၣ်, တနီတဂၤဘၣ် နဘၣ်တဲနီတမံၤဘၣ်တဝဲ, မ့ၢ်အတၢ်န့ၣ်, အတဲဝဲဒၣ်, ကလဲၣ်န့ၣ် နမ့ၢ်တဲန့ၣ်လၢခံတၢ်ကီတၢ်ခဲအိၣ်ထီၣ် နဲနထံၣ်ယၤလဲၣ်တၢ်ဂ့ၢ်ခါ, အမ့ၢ်တၢ်ဂ့ၢ်တခါန့ၣ် ယဒၣ်ယမ့ၢ်ကွၢ်ကၠိန့ၣ် တဂၤလၢဂၤတၢ်အဲၣ်တၢ်ကွံန့ၣ် ပဘၣ်တီလိာ်သး, ဘၣ်တဲဖျါ, ဘၣ်တဲဖျါ, တဂၤလၢဂၤဘၣ်တီသးဘၣ်တဲဖျါ, နမ့ၢ်အိၣ်ဘၢန့ၣ် နကဲတၢ်နၤတၢ်ဘျၣ်ယၤတၢ်ဘျၣ်ဒ်သိးလီၤ. မ့ၢ်ကန့ၣ် သရၣ်ဒိၣ်တဂၤ အတၢ်ဟ့ၣ်ကူၣ်န့ၣ် စံၣ်ဖးဒီးနတၢ်ထံၣ်မး, စံၣ်ဖးတၢ်ထံၣ်ဒီး တၢ်ခဲလၢာ်ကျါ ပဝဲဒၣ်ပထီၣ်ပှၤပုၢ်ပမါစၢ်ဝဲ, နဖိသၣ်ခွါခါ အဝဲဒၣ်နအီၣ်ဒီးပဂၤ တဲဒိနဟးဝဲဒ်အံၤဒ်နပှဲၤဂၤလဲၣ်, ပဝဲဒၣ်ပဒွးအဂၤတဘၣ်ဘၣ်, မ့ၢ်ဒွးက့ၤလၢအဂၤဒီး ပဒွးတဘၣ်လၢ နဘၣ်တီလၢအဝဲဒၣ်ဆံဃိးပ့ၤကါန့ၣ် ပှဲၤထးအပူၤ လၢတဆံဃိးပ့ၤန့ၣ် တီပှဲၤထး ပှဲၤထးန့ၣ် ပဝဲဒၣ်ပတဲပတဲအပျၢ်လီၤ မ့ၢ်လၢဆံဃိးပ့ၤလီၤ. နဲဒၣ်နစးဒီးကွၢ် ပတဲဒီးကွၢ် နဒ့မုၣ်ဒီး နဖိမိၢ်န့ၣ် နစးထီၣ်စးလီၤမၢ် ပီဒီးဘၣ်ပိာ်ခွါဂၤယဲၢ်, ပှၤကညီယၤတမျိုးယဲဒီး တစးဒီးဘၣ်, စးဒီးဘၣ် ပှၤညီအါဂၤအါမံၤ တနီၤနီၤကျါ တၢ်မျိုးန့ၣ် နမ့ၢ်စးအကဲထီၣ်တၢ်အ့ၣ်လိာ်အိၣ်, စးဘိတဂ့ၤ, နဲဒၣ်နကးနၤနဲနတစးဘၣ်, အစးယဲတစးဘၣ် ဘၣ်မနုၤဃိလဲၣ်, အဝဲန့ၣ် အကကဲနာ်က့ပိာ်မုၣ်လၢ အမံၤအသၣ်အိၣ်လၢညါအလၢပိာ်ခွါဒ်န့ၣ် အတမ့ၢ်ယမါဘၣ်. လီၢ်ခံကတၢၢ်န့ၣ် မ့ၢ်ဧါ, အကဲယမါ, အဝဲပိာ်မုၣ်ယါန့ၣ် ယသ့ၣ်ညါနီၤ ယအဲၣ်လီၤ, ယတူၢ်န့ၣ်, ယတစးဘၣ်, ယတလိၣ်သ့ၣ်ညါတၢ်နီတမံၤဘၣ်, ယအဲၣ်ထဲတဂၤလီၤ, ယအဲၣ်ထဲတဂၤလီၤ, မ့ၢ်ဒၣ်ယမါလီၤ, ယၤန့ၣ်န့ၣ်မး, နမါနာ်က့တုၤလၢ နတဲဘၣ်အီၤလၢတီလၢကါတဆံဃိးပ့ၤ ဘၣ်တီလၢကါတဆံဃိးပ့ၤန့ၣ် အတသးထီၣ်နၤက့ဘၣ်နီၤ, သးထီၣ်လၢဒၣ်ပတဲတၢ်တီတီလိၤလိၤဒီးမ့ၢ်ယၤ, နတူၢ်မ့ၢ်တန့ၢ်ဘၣ်ဃီဒီး နတဘၣ်လိၣ်စးယၤဘၣ်, နတူၢ်မ့ၢ်န့ၢ်မးနစးယၤ, ဘၣ်မနုၤဃိယတဲလၢဆံဃိးပ့ၤဂၤ ယတဲတဘျီလီၤ, နတဲဝဲအအိၣ်နီတဂၤဝဲ လၢခံအဝဲကစးနၤကရဲကရဲကရဲ, ယဒၣ်န့ၣ် ကၢ်ဃီကၠီခံ, ယစးအီၤနီၤ, ယစးတၢ်မုာ်ယဲ, အိၣ်နီတဂၤဘၣ်တဲ အိၣ်ဒီးပာ်စံာ်လိာ်ကွဲ တပီၢ်ဒီနီတဘျီတဝဲ ယဒၣ်စးယတဲဘျီန့ၣ်, ဘျီလၢခံမ့ၢ်သးပှံၢ်ထီၣ်တၢ် လဲၤအိၣ်ဃ့ဒီးနမါန့ၣ်, လီၢ်ကဘၣ်ဝဲသရၣ်ဒိၣ်ဂၤတၢ်တဲန့ၣ်, လိၣ်လၢပှၤတၢ်ဆိကမိၣ်တဂၤဂၤယဲၢ်, လိၣ်တၢ်ဆိကမိၣ် အဝဲဒၣ်အကဲဒၣ်ယၤတဂၤလၢဂၤန့ၣ် လီၤတဲာ်ဝဲတၢ်တခါလၢနဒိကနၣ်နတူၢ်မ့ၢ်န့ၣ် နဘၣ်လိၣ်လဲၤစးဘၣ်, နတူၢ်မ့ၢ်မးနလဲၤစးအီၤ, တၢ်နဒီမုၢ်ဝၤလံမ့ၢ်ယၤ, နမ့ၢ်ထီၣ်လၢ နအဲၣ်လံနလဲၤစးမၤလၢတၢ်ကဒုန့ၣ် တၢ်လၢပိာ်မုၣ်ပိာ်ခွါန့ၣ် အဝဲဒၣ်ပကတဲမၤလၢ ธรรมดา လီၤမး, မုၣ်ကနီၤဖိသၣ်ခွါဒီးဂၤစဲးဂၤစဲးဒီးမံၤသၣ်ဘၣ်အိၣ်ကိးဂၤဒဲးလီၤ, အိၣ်ဒိၣ်အိၣ်ဆံးမး, နလဲၤစးပိာ်ဘျီန့ၣ် အဝဲဒၣ်ကဲ နတူၢ်မ့ၢ်တန့ၢ်ဘၣ် နဘၣ်လိၣ်စးတူၢ်မ့ၢ်န့ၣ်မၤစးယၤန့ၣ်န့ၣ်, အဃိသတးန့ၣ် ယဲဒၣ်ယတူၢ်န့ၢ်တန့ၢ် ယတစးနီတဘျီဘၣ်, ယမ့ၢ်စးန့ၣ်သ့ၣ် အဝဲတဲယၤဝံၤဒီးဝံၤဖဲန့ၣ်မ့ၢ်ဧါ, အတမ့ၢ်တီန့ၣ်မ့ၢ် မ့ၢ်ဒၣ်ယမါတဂၤလီၤ. ဒီးတခါဒီးန့ၣ် ယဲယလဲၤလၢမဟါလံ, လဲၤမဟါဒီး ယဘၣ်အိၣ်ခိးသရၣ်ဒဲနံၤဧါ, သရၣ်ဒဲနံၤဒီးဖိခွါ အဝဲအိၣ်လၢညၣ်အူထၣ်န့ၣ် ဘၣ်ဟဲဖးယံၤညါ, ဟဲဒီးဘၣ်လၢ အဟဲအီၣ်ကးမ့ၤလၢကျဲ, ဟဲတုၤလၢတၢ်ဖျီဘျီ သရၣ်ဒဲနံၤဒီး ပုၢ်အီၣ်မ့ၤတကဲလၢာ်, တဲမၤဒ်လဲၣ်နၤတၢ်အီၣ်မ့ၤတကဲလၢာ်, ယတဲအီၣ်မ့ၤကဲဘၣ်ဒီး က့ၤဘူၣ်အီၣ်ယၤ ဘူၣ်အီၣ်ဘူၣ်, တဲဝဲမ့ၢ်လိၤညါဒုးထၢၣ်လီၤဃီလၢဖးစံးထၢၣ်ပူၤ, ညၣ်ရိၤလိၣ်န့ၣ် သရၣ်ဒဲနံၤအီၤတဲယၤ, ဒီးယလဲၤကွဲးတ့ၢ်ဝဲဒၣ် မူၤကစၢ်အပၢ်န့ၣ်ဒီး ယတဲအၢ တၢ်ကျဲၤဘၣ်လံဒီးတၢ်ကသူ ခိးညၣ်ရိၤအိၣ်တီၢ်ဒုးလၢတၢ်ဒၢးတကပၤ ဒီးကွီၢ်ညၣ်မနုၤအိၣ်, အဝဲဒၣ်န့ၣ် ဖျူလီၤ တဲဝဲဒၣ်လိၣ်လိၣ်ကက့ၤဒီး အိၣ်ခိးတၢ်ဒံး, ပတဲလၢဖုန့ၣ်ဒီး သရၣ်ဒဲနံၤဒီး အီၣ်ကၠိဃ့ဝဲ မ့ၢ်တကဲးတမီၢ်ခံမီၢ်လဲၣ်တၢ်န့ၣ် အီၣ်ဘၣ်ဒီဝဲမး, မ့မ့ၢ်လၢဖိခုဒုတအီၣ်ဘၣ်, ဝံၤဘျီက့ၤအိၣ်ခိးလၢနီၢ်အမဲာ်ဆဲ, မ့ၢ်လဲၤပှ့ၤတဘျုးလဲၤ အနၤတဲဝဲဘၣ်က့ၤကွၢ်သု, တၢ်န့ၣ်အကမၢယၤလိၤလိၤမၢယၤတဘူၣ်, အကမၢယၤလဲၤဟံးအီၣ်ကသူဃီသုယၤန့ၣ်, ဟ့ဒီးတၢ်အံၤ အိၣ်ခိးယၤယၤဘၣ်ဘၣ်ဘၣ်က့ၤကွၢ်သုတဲဝဲ, ယအီၣ်ဘၣ်လံပှၤန့ၣ် အကမၢယလဲၤဘျၢၣ်ကသူလီၤ, လဲၤဒီးစဲးကဲးဒီး ဖိခုဒီးယလဲၤဃီၤဝဲဒၣ်လၢသရၣ်ဆၣ်ကပြုၢ်ထူသရၣ်ပဲာ်ဟံၣ်န့ၣ်, ယသးအၢဖဲ, အၢရၣ်ဖဲ, အဝဲဒၣ်သရၣ်ဒဲနံၤ အိၣ်ခိးတၢ်လၢန့ၣ်မး, အၢ အၢ တဲဝဲဒၣ်ဒီး တၢ်ပ့ၤနီၣ်ယတချုးဒီးတဲဝဲ, ပှၤမၤကိၢ်ထီၣ်ဝံၤခါအံၤလီၤ, အဝဲဃုန့ၢ်ယၤလၢ plastic တဲလွံၢ်ဖျၢၣ်, အံၤနကစၢ်ဘျၢၣ်န့ၣ်တဲဝဲ, ဝဲဘျၢၣ်ဒီးကၢ်လ့နၤ မၤဒီးနီၣ်တၢၤဖဲ ပှၤနီၢ်နီၢ်ညါ, ဒီး plastic တဲတၢ်အံၤတၢ်အံၤဘၣ်ဘျၢၣ်အါ မ့ၢ်ဘၣ်ဘျၢၣ်ကၢ်လဲၣ် ကိးအါဖဲနၤန့ၣ်တဲဝဲ, အီၤန့ၣ် ပှၤဝဲဒၣ်အီၣ်ထီၣ်ညၣ်ရိၤဝံၣ်ယဲ, ယမၢ ဖိခုသ့ဃၢၤန့ၢ်နီၣ်တၢၤဖးဒိၣ်ဝဲယၤဘျၢၣ်လီၤန့ၣ်မးလၢပၢပၢတတဲ ယကညးကနၣ်တၢ်ယဘျၢၣ်တၢ်လံဒုး, ဘၣ်ကဲဘူးကဲဘူးခီၣ်တဘိၣ်ကံအသၢ ယဘျၢၣ်ဒီးယကစၢ်တတဲ, ယဃ့ထီၣ်, လၢဖိခုဂၤတဲဝဲဒၣ်ဒီး နမၤညီ ဖဲထီၣ်ညၣ်ရိၤလၢ်, လၢကျီညၣ်အိၣ်ဖျူဒီး မၤကဒီးကျီညၣ်, ဖုဘိၣ်သ့ၣ်တဲ, အယတီနဖိသၣ်ခွါဒီး အိၣ်နဟးတဲန့ၣ် မဲာ်ဆှးပှၤအိၣ်ဒီဒူၣ်န့ၣ် မုၢ်နၤတၢ်ပှၤအိၣ်ဒီးပူၤပှဲၤပှဲၤလဲၣ်, ဟ့ၣ်ယတဲအလီၤဆီဘၣ်, တဲသီၣ်န့ၣ်တဂ့ၤ ယကဘျၢၣ်အံၤဒီး, ဝဲဒၣ်ဖုပှၢ်ယဘျၢၣ်ဒီး ကျီညၣ်, န့ၢ်ဝဲတဂၤခံဘိၣ်န့ၣ်ဒီး, အက့ၤကၠီဃီၤဒီး, သရၣ်ဒဲနံၤအနံၤထီၣ်ကမှံယၤထံၣ်ညါ, ဘ့ၣ်ထီၣ်န့ၢ်ယၤအမီတကါအကြဲးန့ၣ်, ကဲးကဲးလၢဒီးယအိးထီၣ်ယဆွံလီၤန့ၣ်, ယဲဒၣ်ဟဲက့ၤကၠီခံဘိၣ်, တၢ်ဆိၣ်ဂ့ၤနၤဧၢ, တၢ်ဆိၣ်ဂ့ၤဘၣ်, အံၤယတီနီယကတဲပျးနီၤဒ်, နကၢ်မူကီၢ်ဒ်သိးဝဲဒၣ်, ပှၤဒီမိၢ်ဝၤ နအဲၣ်လံနဝၤအိၣ်ပှၤ, နဒိးအိၣ်ပှၤလၢညါခါနီၤ နအဲၣ်ဝံၤလံနကးဝဲကးဝီလိာ်သးမ့ၢ်ဧါ, အအိၣ်ခံဂၤတဲပျးနၤ, အဝဲဒၣ်မုၣ်နီၤပှၤဖိသၣ်ခွါပှၤ, တဂၤဂၤလၢ, အဝဲဒၣ်တိၤဝဲပိာ်မုၣ်ပိာ်မၢၤနီတဘျီဘၣ်, အတၢ်န့ၣ်စီဆှံဒ်ကိးဂၤဒဲးလီၤ, အတဲတၢ်စီဆှံဒ်လဲၣ်လဲၣ်လီၤ တဂၤဂၤလၢစီဆှံဒ်န့ၣ် ယတဲဘၣ်နၤနီၤ, အဝဲဒၣ်ထံကီး, မုၣ်နီၤပှၤဖိသၣ်ခွါပှၤ, အဲၣ်လီၤသးပှၢ်အဝဲဃီဒီးဒၣ်, မ့ၢ်တၢ်မ့ၢ်ဖိသၣ်ခွါပှၤသ့ၣ်ညါတၢ်လဲၣ်, အဝဲန့ၢ်ပှၤမါဒ်ပှၢ် အဝဲ, မ့ၢ်တၢ်မ့ၢ်ဆဲးကဖိသးယဲ, သးခုယပှၢ်ထံၣ်တကိးဂၤပှၢ်မကြၢးဒီးအမါ, မကြၢးမါလၢတကိးမဲာ်ညါ, မဲာ်ညါ, အဘျီအဘျီန့ၣ် အဝဲဒၣ်အမါဂၤသးပ့ၤနီၣ် အမါထးခိၣ်ထူၣ်ဖျဲးဘၣ်ကဲနၤ ပှၢ်, အအံၤဂၤ မကြၢးဒီးအမါလဲၤလိၤလဲၤလိၤလၢပှၤမဲာ်ညါတဲဒၣ်, အန့ၣ်ဃီဘၣ်ပှၤလီၤသ့ၣ်ညါဝဲတဲဒၣ်, အတကိးဃီန့ၣ်, အမါ အမါတဲ, အမါကစၢ်တဲထီၣ်, အမါကစၢ်တဲထီၣ်, အမါလီၤကစၢ်တဲအီၤန့ၣ်, အမါလီၤတဲထီၣ်, တဲဝဲဒ်လဲၣ်, အဝဲအိၣ်ဃ့အမါမး ပှၢ်သးမါအံၤဒ်န့ၣ် ကၢ်န့ၣ်မး ပှၢ်ပှၢ်ကဲအကၢ်န့ၣ်မး, ပှၢ်အိၣ်ဃ့မဲာ်ဘၣ်တၢ်မး အမါတဲအီၤ အိၣ်ဃ့ဒီးမဲာ်လၢပှၤမဲာ်ခိၣ်မဲာ်ညါတဲ, နဘၣ်ပှၤလီၤဂီၤနသ့ၣ်ညါလီၤ ပှၢ်အဝဲဟီ, နၢ်ဟူဒ်အပိာ်နၤ, တဲဝဲဒၣ်, နဘၣ်လိၣ်တဲဒီးယမါတဲဝဲဒၣ်, ယဘၣ်ပှၤလီၢ်န့ၣ်ကိးညါဒံး, နဲဒၣ်နဘၣ်ပနၢ်မူပှၤလီၢ်န့ၣ်, အဝဲချုးယမါန့ၣ်ဒံး, အမါတဲ, ဘၣ်လိၣ်အူဃံနမါလၢပှၤမဲာ်ညါတဂ့ၤ, မဲာ်ညါတဂ့ၤ, န့ၣ်ဃီနဘၣ်ပှၤလီၢ်ဃီနတသ့ၣ်ညါဒံး, န့ၣ်ဃီနဘၣ်ပှၤလီၢ်ဃီလီၤမး, အဝဲဃီတဲဆီယၤလဲၣ်တဲ, အဝဲဃီတဲ, ယဘၣ်ပှၤလီၢ်န့ၣ်ကိးညါလၢနဲဒၣ်န့ၣ် နဘၣ်ပနၢ်မူပှၤလီၢ်န့ၣ် အမ့ၢ်န့ၣ်ကၠီပှၢ်န့ၣ် တကဘုးနီတစဲးမး, ပှၤ, ယတဲဒၣ်, တကၠီအခိၣ်ဖဲအဝဲဒၣ်, တဲတုၤလၢပထီၣ်ပှၤဘျီဒီး လဲၤကးစိာ်ဘူးသးက့ၤတၢ်ဒိၣ်ဒီး, တဂၤဂၤလၢလီၢ်န့ၣ်, ဝံၤလီၤဝဲဧါ, အဝဲန့ၣ်ဒုး, မါအံၤဝါလီၤ, တစိနီၢ်ခီဘၣ်, တစိနီၢ်ခီဝဲလဲၣ် အတူၢ်စိကဲဘၣ်မ့ၢ်ဧါ, အမါမ့ၢ်ကနၣ်ဝဲဒုး တၢ်ကဆါဘၣ်သးကဒါယဲၢ်န့ၣ်, ဒီးတၢ်ဒၣ်, အမ့ၢ်ဘၣ်လၢပိာ်မုၣ်လီၢ်န့ၣ် ကိးညါဒံးမး, ဘၣ်လၢပနၢ်မူပှၤလီၢ်ဒံး အဝဲမ့ၢ်ဟူးထီၣ်န့ၣ်မ့ၢ်နၤ, ယကွၢ်န့ၣ်တန့ၢ်ဘၣ်ယဲ, တၢ်ဘျုးဒိၣ်မးလီၤ ဟဲအူကလံၤဒီးကၠီဃံ, ဆိကမိၣ်သးလၢတၢ်ဂီၤသ့ၣ်တဖၣ် ဒီပုၢ်ဝဲၢ်ကထံၣ်ဘၣ်ဝဲဒၣ်လၢ ဝဲဒၣ်နကနၢ်ဟူထဲပခံဂၤကလုၢ်, ဒီးမ့မ့ၢ်လၢတၢ်ဂီၤဒုး သုကထံၣ်ဘၣ်တၢ်တ့တၢ်ဖျီ ပအီၣ်မ့ၤအီထံ, ဒီးတတီၤတတီၤယန့ၣ်မးနီၤ, ဒီးပဘျၢၣ်ခူသူၣ်, ပဘျၢၣ်ပှၤကသူဝဲမ့ၢ်ခူသူၣ်ဘၣ်, ဒီပုၢ်ဝဲၢ်ကထံၣ်ခဲလၢာ်လီၤ, အိၣ်ဆူၣ်အိၣ်ချ့ ပှဲၤဒီးတၢ်ယူးယီၣ်ပာ်ကဲကိးဒံကိးဂၤဒဲး,